မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါမၢ်ၡး 21 သီအဃိသတးန့ၣ် ပကမၤလိသကိးလံာ်မၤတၢ် အဆၢဒိၣ် 21 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအိၣ်ပှဲၤဒီးတၢ်စံးဘျုးက့ၤနၤလီၤ. နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် တလီၤဆံးလီၤစှၤလၢပဂီၢ်ဘၣ်. နတၢ်အဲၣ်တၢ်ကွံ, ဒီးနတၢ်ခုကယာ်ပှၤသ့ၣ်တဖၣ်လၢမုၢ်နၤမၢလၢမုၢ်ဆါ, ဒီးနဒုးအိၣ်မူပှၤလၢနဒံၣ်စ့ကဒုဖီလာ်အဃိသတးဒီးတၢ်ဘျုးလီၤ. ဒီးကစၢ်ဧၢ, ကတီၢ်ဒီးနၣ်ရံၣ်အံၤန့ၣ် ပကမၤလိသကိးကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ဆိၣ်ဂ့ၤက့ၤပှၤ, ပတၢ်နၢ်ပၢၢ် ဘီမုၢ်တၢ်သးခုကစီၣ် တၢ်ဖံးတၢ်မၤကျိၤအကျဲသ့ၣ်တဖၣ် ကဒိၣ်ထီၣ်အါထီၣ်ဂ့ၤထီၣ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်မၤတၢ်အဆၢဒိၣ် 21 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်သးခုကစီၣ်အတၢ်လဲၤသၢဘျီတဘျီကတၢၢ်ဝဲ, ဒီးတၢ်ဖီၣ်န့ၢ် စီၤပီလူးလၢတၢ်လုၢ်ဟံၣ်အပူၤအံၤန့ၣ်လီၤ. စီၤပီလူးအိၣ်ဒီးတၢ်သးခုကစီၣ်အတၢ်လဲၤ တဘျီတဘျီအိၣ်ဒီးတၢ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဒီးလၢခံကတၢၢ်န့ၣ် အဝဲဒၣ်ဘၣ်တၢ်ဖီၣ်န့ၢ်အီၤ လၢတၢ်လုၢ်ဟံၣ်ညါပူၤ, ဒီးဘၣ်တၢ်စွဲသရူးစွဲကမၣ်အီၤ တဘျီဘၣ်တဘျီလၢပဒိၣ်ပပှၢ် ဒီးပှၤလုၢ်တၢ်အဒိၣ်သ့ၣ်တဖၣ်အမဲာ်ညါ, ဘၣ်ဆၣ်က့န့ၣ်ဒီး တၢ်သးခုကစီၣ်အတၢ်မၤန့ၣ် မၤဝဲတုၤအကတၢၢ်လီၤ. အဝဲစံးဝဲဒၣ်လၢ တၢ်ဃ့ၢ်လၢအဂ့ၤန့ၣ် ယဃ့ၢ်လံ. အဃိသတးန့ၣ်ဒီး အဝဲအံၤမ့ၢ်တၢ်ဃ့ၢ်လၢစီၤပီလူးဃ့ၢ်ဝဲ လၢပကဟံးန့ၢ်ဒီးမၤလိအီၤန့ၣ်လီၤ. လံာ်စီဆှံ တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 13 လီၤ. အဆၢဒိၣ် 21 ဒီးအဆၢဖိ 13 န့ၣ်စံးဝဲဒၣ်, တနံၤတစုစီၤပီလူးစံးဆၢတၢ်ဒီးစံးဝဲဒၣ်, သုဟီၣ်တၢ်ဒီးမၤကၢ်မၤလီၤယသး ဘၣ်မနုၤလဲၣ်. အဂ့ၢ်ဒ်အံၤ, ဒ်သိးယကဘၣ်တၢ်စၢဃာ်လၢယရူၤၡလ့ၣ်အပူၤ အခိၣ်တလိၣ်, ဒ်သိးယကဘၣ်တၢ်မၤသံ လၢကစၢ်ယ့ၣ်ၡူးအမံၤအဃိဒီး, ယအိၣ်ကတဲာ်ကတီၤယသးလီၤ. ဒီးပသဆၣ်ထီၣ်အခံတန့ၢ်ဘၣ်, ဒီးပဆိတ့ၢ်ဒီးပစံး, မ်တၢ်မၤအသးဖဲယွၤအသးန့ၣ်တက့ၢ်. ခီပညီန့ၣ်န့ၣ် ပှၤကညးစီၤပီလူးဒ်သိးဒီးအသုတက့ၤဆူဝ့ၢ်ယရူၤၡလ့ၣ်တဂ့ၤ. အဝဲစ့ၢ်ကီးသ့ၣ်ညါဝဲလီၤ. တၢ်ကစီၣ်လၢအအၢအသီသ့ၣ်တဖၣ်ဆူလၢ်ဟူအီၤလီၤ. ဒီးစီၤပီလူးတဲဒၣ် သုဟီၣ်တၢ်ယၢၤတၢ်မၤကၢ်မၤလီၤယသး ဘၣ်မနုၤလဲၣ်. တဘၣ်မၤဒ်န့ၣ်တဂ့ၤ. အခိၣ်တလိၣ်ဒ်သိးယကဘၣ်သံလၢကစၢ်ယ့ၣ်ၡူးအမံၤအဃိဒီး ယအိၣ်ကတဲာ်ကတီၤယသးလီၤ. I'm ready. ယအိၣ်ကတဲာ်ကတီၤသးလၢလၢပှဲၤပှဲၤလံလၢဘီမုၢ်တၢ်သး, အဃိသတးစီၤပီလူးတဲ ယဂီၢ်ယမူန့ၣ်မ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. ပမ့ၢ်ပှၤခရံာ်ဖိ, အဃိသတးန့ၣ်ဒီး ပအိၣ်ကတဲာ်ကတီၤပသးတဘိယူၢ်ဃီ လၢပကမ့ၢ်ပှၤသ့ၣ်တဖၣ်လၢအစူၢ်က့ၤနာ်က့ၤတၢ်တုၤအကတၢၢ်အံၤန့ၣ်လီၤ. ဒီးအဝဲအံၤန့ၣ်န့ၣ် ပတၢ်အိၣ်မူအတၢ်ကွၢ်ဆၢၣ်မဲာ်အဒိၣ်ကတၢၢ်, အကီကတၢၢ်, ဒီးအဟးဂီၤကတၢၢ်အံၤ ဟဲထီၣ်ဝဲဒၣ်လၢပပူၤန့ၣ်လီၤ. အခီပညီန့ၣ်န့ၣ် တၢ်လၢပအဲၣ်ဒိးမၤတၢ်န့ၣ် အဝဲန့ၣ်ဟဲထီၣ်လၢပပူၤလီၤ. အခီပညီ နအဲၣ်ဒိးအိၣ်မူဒ်လဲၣ်, တဘျီတခီၣ်န့ၣ် ပအဲၣ်ဒိးအိၣ်တၢ်အီၣ်တၢ်စ့ၢ်ကီးဟဲထီၣ်လၢပပူၤလီၤ. အဝဲကဆှၢပှၤဆူတၢ်သံန့ၣ်ပသ့ၣ်ညါ, ဒီးကဆှၢပှၤဆူတၢ်မူစ့ၢ်ကီးန့ၣ် တၢ်လၢအဟဲထီၣ်လၢပပူၤလီၤ. ပအဲၣ်ဒိးတူၢ်သံပသး, ဒီးလၢတၢ်မၤတခါအံၤအဂ့ၢ်န့ၣ်န့ၣ် မ့ၢ်သံကသံဒၣ်မစါ, ဒ်န့ၣ်စါဝဲန့ၣ်, အဃိသတးန့ၣ်ဒီး ပှၤယူဒၤဖိတသ့ၣ်ညါက့ၤအမ့ၢ်ၡံယၤဘၣ်ဒီးမၤသံဝဲလီၤ. ဒီးကစၢ်ယ့ၣ်ၡူးခရံာ် ဒီးတသ့ၣ်ညါဝဲပှၤတၢ်မၢဖိအမ့ၢ်အတီအဃိဒၣ် ဖီၣ်ဝဲစီၤပီလူးစံၣ်ညီၣ်ဝဲတဘျီဘၣ်တဘျီ, ဒ်သိးဒီးကမၤသံအီၤန့ၣ်လီၤ. အဃိသတးန့ၣ်ဒီး လၢပှၤယူဒၤဖိအကျါန့ၣ်န့ၣ် အဝဲန့ၣ်ပှၤလၢတသ့ၣ်ညါက့ၤမ့ၣ်ၡံအၤ, ပှၤလၢတသ့ၣ်ညါက့ၤတၢ်ကစီၣ်အမ့ၢ်အတီ, ဒီးမၤအၢက့ၤပှၤတီပှၤလိၤသ့ၣ်တဖၣ်န့ၣ်အိၣ်ဝဲလီၤ. ထံလီၢ်ကီၢ်ပူၤတၢ်အိၣ်အသးသ့ၣ်တဖၣ်အိၣ်ဝဲ, ပှၤတသ့ၣ်ညါက့ၤတၢ်မ့ၢ်တၢ်တီဘၣ်. ပှၤဆိကမိၣ်လၢတၢ်ဝဲအံၤန့ၣ်န့ၣ် အခီပညီန့ၣ် ကမၤဂ့ၤထီၣ်က့ၤတၢ်လီၤတဂ့ၤဘၣ်. အဃိသတးတၢ်မ့ၢ်တၢ်တီ, အဃိသတးကစၢ်သးဘိယ့ၣ်ၡူးခရံာ်စံး သုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ယဲဒၣ်ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. ပအိၣ်မူပှဲၤ လၢဟီၣ်ခိၣ်တဘ့ၣ်ချၢစ့ၢ်ကီးန့ၣ်ဒီး တၢ်မ့ၢ်တၢ်တီန့ၣ် ပတသ့ၣ်ညါ, တၢ်မူန့ၣ် ပတသ့ၣ်ညါ, ကျဲန့ၣ် ပတသ့ၣ်ညါ, ပဆိကမိၣ်သးလၢတၢ်လၢပပိာ်တခါန့ၣ် မ့ၢ်တၢ်မူအကျဲလီၤ. ဘၣ်ဆၣ်ကဆှၢပှၤဆူတၢ်သံအကျဲန့ၣ်အိၣ်လီၤ. တဘျီခီန့ၣ် ပအိၣ်မူပှဲၤဒၣ်လၢတၢ်သံအကျဲပူၤလီၤ. ဘၣ်ဆၣ်က့ တၢ်ဝဲကဆှၢပှၤဆူတၢ်မူအဂီၢ်အံၤန့ၣ် အိၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး ပမၤလိလံာ်စီဆှံတတီၤအံၤဒီး တၢ်နီၤဖးအိၣ်ဝဲဒၣ်လွံၢ်မံၤလီၤ. တၢတမံၤအံၤန့ၣ်မ့ၢ်ဝဲဒၣ် စီၤပီလူးအတၢ်လဲၤဆူဝ့ၢ်ယရူၤၡလ့ၣ်လီၤ. အဆၢဖိ 1 ပၢၢ်လၢအဆၢဖိ 16 လီၤ. ဒီး စီၤပီလူးဟးထီၣ် ဒီးဖဲဝဲလိာ်သးဒီးပှၤအ့းဖ့းစူးဖိသ့ၣ်တဖၣ်, ဒီးတၢ်မၤအသးလၢအဟးဖးဒီးပှၤတဖၣ်န့ၣ်ဝံၤဒီး ပဒိးထီၣ်ကဘီ, ဒီးပလဲၤစၢၤဆၢဆူကိၣ်, ဒီးမုၢ်ဆ့ၣ်ထီၣ်တနံၤဆူရဒုး, ဒီးဆူဝ့ၢ်ပတၤရၤ, အဝဲဆၢန့ၣ်အိၣ်လၢပီၣ်လဲၣ်ကၢၢ်နံၤခဲလၢာ်လီၤ. ဒီးဆူဖံးနံက့ၤ, ဒီးပဒိးထီၣ် ပလဲၤထီၣ်ဆူအပူၤ, ဒီးပဟးထီၣ်ကွံာ်ဖဲန့ၣ်လီၤ. ဒီးကီၢ်ကူပြူး, အဝဲန့ၣ် တလဲၤအိၣ်ကတီၢ်လၢကီၢ်ကူပြူးဘၣ်. ကီၢ်ကူပြူးအိၣ်ဖျါထီၣ်ဒီးပလဲၤသကိးဒီးအီၤလၢပစုစ့ၣ်, စုစ့ၣ်တခီလီၤ. အဝဲလဲၤဆူကီၢ်ကူပြူးဝဲန့ၣ်န့ၣ် အကလံၤထံးတခီ, ဒီးအဝဲအိၣ်လၢအစုစ့ၣ်တခီ, ဒီးပလဲၤဆူစူၤရံ ဒီးပဒိးထီၣ်လၢစိၣ်လီၤ. အဝဲန့ၣ် လၢစူၤရံအဖီလာ်န့ၣ်အိၣ်ဒီးစိၣ်ဒီးစံဒိၣ်, ဒီးပဟးထီၣ်ဖဲန့ၣ်ကဘီပူၤ ဒီးပဃုန့ၢ်အပျဲၢ်အဘီၣ်တဖၣ်ဝံၤဒီးပလဲၤအိၣ်ဖဲန့ၣ် 7 သီလီၤ. အခီပညီန့ၣ် လၢတၢ်လဲၤတၢ်က့ၤဘူးကတုၤဝဲဒၣ်ဆူ ဝ့ၢ်ယရူၤၡလ့ၣ်န့ၣ် လၢစိၣ်စံဒိၣ်ယဲန့ၣ် အဝဲလဲၤအိၣ်သကိးဒံးအပျဲၢ်အဘီၣ်လီၤ. ဒီးတုၤတၢ်မၤအသးလၢအနံၣ်သီပှဲၤထီၣ် ဒီးပဟးထီၣ်ဒီးလဲၤတၢ်လီၤ. ဒီးပှၤခဲလၢာ်ဒီးအဖိအမါအဖိအလံၤသ့ၣ်ဟဲဆှၢ ပှၤပၢၢ်လၢဝ့ၢ်ချၢဒီးပထံၣ်လီၤပခီၣ်လၢထံနံၤဒီးဘါထုကဖၣ်တၢ်လီၤ. ဒီးပကတိၤလိာ်ပကတိၤလိာ်သးဝံၤဒီး ပလဲၤထီၣ်ဆူကဘီပူၤဒီးအဝဲသ့ၣ်က့ၤက့ၤဝဲဆူအဟံၣ်လီၤ. အခီပညီန့ၣ်န့ၣ် ဖိသ့ၣ်လံၤသ့ၣ်ဖိမါယဲန့ၣ် တၢ်န့ၣ်နမ့ၢ်ကွၢ်က့ၤလၢ ကလီဝါတၢ်ကွဲးန့ၣ်အိၣ်ဒၣ် children လီၤ. ဘၣ်ဆၣ်က့န့ၣ်န့ၣ် ပှၤကညီအ translation န့ၣ်အိၣ်ဝဲဒၣ်လၢအဖိအလံၤသ့ၣ်, အဝဲဆၢန့ၣ်မုာ်အါဒံးလီၤ. အခီပညီန့ၣ်တုၤ ကွၢ်ကွၢ် ပဖိပလံၤန့ၣ် မ့ၢ်တၢ်န့ၣ် တၢ်လၢပယီၤကျိာ်တဲဒၣ် ဖွာမြင်သောသားသမီး, ဒီးကလီဝါကျိာ်တဲဒၣ် children လီၤ. ဘၣ်ဆၣ်က့န့ၣ် ပှၤကညီ translation န့ၣ် ဖုသရၣ်မ့ၢ်စံး အဝဲ translate န့ၢ်ပှၤလၢ ကွဲးကျိာ်ထံန့ၣ် ဖိလံၤ, အဃိသတးန့ၣ် ထံၣ်ဘၣ်လၢဖိဒံဖိသၣ်သူၣ်ဘီၣ်သးစၢ်ဖိယဲန့ၣ်စ့ၢ်ကီးန့ၣ် ဟဲဆှၢလီၤလၢတၢ်အဲၣ်တၢ်ကွံအပူၤ, ဒီးအဝဲသ့ၣ်တဖၣ်န့ၣ် ထုကဖၣ်တၢ် ဒီး ချံလီၤအခီၣ်ထုကဖၣ်တၢ်လၢထံနံၤလီၤ. ဒီးပလဲၤထီၣ်ဆူကဘီပူၤဒီးအဝဲသ့ၣ် က့ၤက့ၤဝဲဆူအဟံၣ်လီၤ. ဒီးအဃိသတးန့ၣ်န့ၣ်ဒီး အဆၢဖိ 8 န့ၣ်ဒီး မုၢ်ဆ့ၣ်ထီၣ်တနံၤန့ၣ် ပဟးထီၣ်ဒီးပလဲၤပၢၢ်လၢကဲးစၤရံလီၤ. ကဲးစၤရံတခီဒီး ယရူၤၡလ့ၣ်ဒ်အဝဲတယံၤလၢၤဘၣ်, ဘၣ်ဆၣ်က့ဒီးကယံၤဒံးအမံးလး 60 ဘျဲၣ်ဒံး, နမ့ၢ်လဲၤလၢကသ့ၣ်ဒၣ်လဲာ် နကဘၣ်လဲၤအီၤ 3 သီဒံး. စီၤဖံလံးပူး အဝဲန့ၣ်လဲၤထံၣ်လိာ်သးစီၤဖံလံးပူးလၢညါခီ တၢ်အိၣ်ဖှိၣ်သးပှၢ်, စီၤဖံလံးပူးလၢအလဲၤမၤတၢ်သးခုကစီၣ်လၢ ၡၤမရံအညါပူၤန့ၣ်န့ၣ် ပလဲၤထီၣ်ဝဲလၢအဟံၣ်ပူၤလီၤ. ဒီးအဝဲမ့ၢ်ပှၤတဂၤလၢ ပှၤနွံဂၤအကျါ အဟံၣ်ဒီးပိာ်ဝဲ, အဝဲတဂၤန့ၣ် အဖိမုၣ်ကနီၤ လၢအကတိၤတၢ်လၢဝံအကျိာ်အိၣ်လွံၢ်ဂၤလီၤ. ခီပညီန့ၣ်န့ၣ် ပှၤမၤတၢ်သးခုကစီၣ်တဂၤန့ၣ် အိၣ်ဒံးဒီးအဖိလၢအကတိၤတၢ်လၢဝံအကျိာ်အံၤန့ၣ်လီၤ. အဃိသတးန့ၣ်ဒီး ဖဲန့ၣ်န့ၣ် အဝဲထံၣ်လိာ်ကဒီးသးဒီးဝံအကၤဘူၣ်, ဒီးအဆၢဖိ 11 န့ၣ် စံးဝဲဒၣ်လၢဝံအကၤဘူၣ်တဂၤန့ၣ် ဟဲလီၤဝဲဒၣ်, ဒီးအဝဲဖဲန့ၣ်ကဲးစၤရံ, ဒီးဝံအကၤဘူၣ်တဂၤန့ၣ်တဲအီၤ, ဟံးန့ၢ်စီၤပီလူးအယီၢ်တကိး, အဆၢဖိ 11 န့ၣ် စၢဃာ်အစုဒီးအခီၣ်, အဝဲန့ၣ် figurative လီၤ. အဝဲန့ၣ်ကတိၤတၢ်လၢတၢ်အဒိအတဲာ်, လၢစၢဃာ်ဝဲဒၣ် figure ပုံဖော်ပြီးတော့ ပြောတာနော်. အခီပညီန့ၣ် စၢဃာ်ဒီး သးစီဆှံစံးဝဲဒ်အံၤ, ပှၤယူဒၤဖိအိၣ်လၢယရူၤၡလ့ၣ်အပူၤ ကစၢဃာ်ယီၢ်တကိးအံၤအကစၢ်, ဒ်အံၤအသိးလီၤ. ယီၢ်တကိးလၢညါခီလၢအမၤဘျါက့ၤပှၤမး, ယီၢ်တကိးတၢ်စၢၤ, ဒီးပှၤမ့ၢ်လဲၤစိာ်လၢပှၤဆူးပှၤဆါအလိၤဒီးဘျါက့ၤလီၤ. ဘၣ်ဆၣ်က့န့ၣ်ဒီး အခဲအံၤကဲထီၣ်က့ၤတၢ်အပနီၣ် လၢတၢ်ကစၢဃာ်က့ၤစီၤပီလူးအံၤန့ၣ်လီၤ. ဒီးဃ့ကညးဒ်သိးသုတလဲၤထီၣ်ဆူယရူၤၡလ့ၣ်တဂ့ၤလီၤ. ဒီးစီၤပီလူးတဲ သုဟီၣ်တၢ်ယၢတၢ် မၤကၢ်မၤလီၤယသးတဂ့ၤ, ဒီးပှၤတြီဒီးတန့ၢ်ဘၣ်, ဒီးဆှၢဆူကူပြူး, ဖဲအပျဲၢ်အဘီၣ်လီၢ်လံၤစီၤမနၤစူးတဂၤ, ဆၢအီၤဆူပှၤကူးပြံးဖိ အပျဲၢ်အဘီၣ်လီၢ်လံၤစီၤမနၤၡူးတဂၤ အိၣ်တမှံၤလီၤ. အဝဲအံၤန့ၣ် လဲၤတၢ်လၢကျဲ, လဲၤတၢ်ကဲစၤရံတခီဒီး ခီပညီယရူၤၡလ့ၣ်အဘၢၣ်စၢၤန့ၣ် ယံာ်အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် လဲၤအိၣ်ဘှံးဝဲဒၣ်ဖဲ တၢ်လီၢ်လၢဖးဖီတတီၤန့ၣ်လီၤ. ကဲအဝဲအံၤန့ၣ်န့ၣ် မ့ၢ်ဝဲဒၣ်စီၤပီလူး ဒ်ပာ်လီၤအသးကျဲၤမုဆူအသိး ဘၣ်တၢ်မၤတံာ်တာ်တဘျီဝံၤတဘျီ တဘျီတဘျီဘၣ်ဆၣ်က့န့ၣ်ဒီး အဝဲကလဲၤလီၤဆူဝ့ၢ်ယရူၤၡလ့ၣ်. မၤသးဒ်သိးတၢ်အိၣ်မူန့ၣ် ပမၤတၢ်န့ၣ် အရ့တဒိၣ်ထဲန့ၣ်, တၢ်အိၣ်မူအပူၤန့ၣ် တၢ်လၢပသံလၢအဂ့ၢ်န့ၣ် အရ့ဒိၣ်န့ၢ်တၢ်လၢပမၤ, the cause of our death is important than the cause of our work. ပတၢ်မၤ, ပမၤတၢ်မနုၤလဲၣ်န့ၣ် အရ့တဒိၣ်ထဲသိးပသံဧၢ, ပသံလၢမနုၤအဃိလဲၣ်န့ၣ်, အခီပညီန့ၣ် စီၤပီလူးမ့ၢ်ပဒ့ၣ်အသးဒီး အခီပညီမ့ၢ်မၤတၢ်သးခုကစီၣ်အဂုၤအဂၤယဲန့ၣ် ကမၤကန့ၢ်အါက့ဒံး. ပကစၢ်သးဘိယ့ၣ်ၡူးခရံာ်စီၣ်မ့ၢ်တလဲၤဆူသ့ၣ်ဖျၢၣ်ထူၣ်စုညါအလိၤဒီး မ့ၢ်မၤဝဲဒၣ်ကမၤကန့ၢ်အါက့ဒံး. ဘၣ်ဆၣ်က့လၢတၢ်သံအပူၤန့ၣ် တၢ်စိတၢ်ကမီၤအိၣ်, လၢတၢ်သံအပူၤန့ၣ် ယွၤအတၢ်ကတဲာ်ကတီၤအတၢ်လၢတၢ်ပှဲၤအိၣ်လီၤ. အဃိသတးန့ၣ် လၢပမၤလိစီၤ ၡၤဒြး စီၤမ့ၡး စီၤအဘ့းဒန့ကိၣ်န့ၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ကဲပဒိၣ်ပပှၢ်ဒီး မ့ၢ်ဝ့ၢ်နံၤၡၣ် ဒ်သိးလၢညါပတဲန့ၣ် မ့ၢ်ဝ့ၢ်နံၤၡၣ်ဒီး ခီပညီန့ၣ်န့ၣ် ကွဲးဝဲဒၣ် ပံဝဲဒၣ်အသီၣ်ဒီး အဝဲမ့ၢ်သကူးလီၤအသး ဒီးအခီပညီန့ၣ် တမ့ၢ်ဘါထီၣ်တၢ်ဂီၤဘၣ်. အဝဲဒ်ပှၤကူၣ်ဘၣ်ဂီၤ ကဆှၢ ကသကူးလီၤသး ကဆှၢအခီၣ်ဖံးအပျံၤန့ၣ် ဒီးစီၤလိၤစီၤပၤဒီးပှၤယဲန့ၣ် အခ့အပှၤယကွၢ် ပှၤတဂၤန့ၣ် ဘူၣ်ထီၣ်ဘါထီၣ်ကစၢ်လီၤ. အနီၢ်နီၢ်အဝဲတဘါထီၣ် မ့ၢ်ဝ့ၢ်နံၤၡၣ် ဒီးမ့ၢ်ကဲဝဲပဒိၣ်ပပှၢ်န့ၣ်သ့ ဘၣ်ဆၣ်က့န့ၣ် တကဲဝဲဒၣ် နမ့ၢ်အဲၣ်ဒိးတ့ၢ်လီၤပှၤန့ၣ် တ့ၢ်လီၤပှၤသး အတၢ်ဒိၣ် တၢ်ဝဲအံၤန့ၣ် ပတမၤ အဃိသတးန့ၣ် တဘျီတခီၣ်န့ၣ် ပတၢ်အိၣ်မူန့ၣ် တၢ်လၢအရ့ဒိၣ်န့ၣ်မနုၤလဲၣ် တၢ်လၢပကသံအဂ့ၢ်ဝဲန့ၣ် အရ့ဒိၣ်န့ၢ် တၢ်လၢပကမၤအဂ့ၢ် ပကမၤမ့ၢ်ကကဲဘျုးကဲဖှိၣ် ကဲထီၣ်တၢ်ဆၢဂ့ၤဆၢဝါ ဘၣ်ဆၣ်တၢ်လၢအရ့ဒိၣ်ကတၢၢ်န့ၣ် တၢ်သံလၢမနုၤအဂ့ၢ်လဲၣ် ပကကွၢ်ဆၢၣ်မဲာ် တၢ်ဝဲအံၤန့ၣ်မ့ၢ်တၢ်လၢအရ့ဒိၣ်ဝဲဒၣ်. အဃိသတးန့ၣ် မုၢ်မဆါတနံၤပှၤသူၣ်ဘီၣ်သးစၢ်သ့ၣ်ညါဝဲတၢ်ဝဲန့ၣ်ကသံလီၤ. တၢ်လၢနသံန့ၣ် အရ့ဒိၣ်န့ၣ် တၢ်နကမၤ ဆန္ဒပြပွဲ အဘျီဘျီအဘျီဘျီ ဘၣ်ဆၣ်က့န့ၣ်ဒီး တၢ်ဝဲအံၤန့ၣ်န့ၣ် မ့ၢ်တကဲထီၣ်လိၣ်ထီၣ်အဃိသတးန့ၣ်ဒီး နကဘၣ်မၤဒၣ်နသးသမူဒီတစိၤညါအခီပညီတအိၣ်. အဃိသတးန့ၣ်န့ၣ်ဒီး ဖဲအံၤန့ၣ်န့ၣ် စီၤပီလူးန့ၣ် ဘၣ်တၢ်တြီတန့ၢ်ဘၣ်. အဝဲဒၣ်တဲဝဲဒၣ်လၢ ယသးသမူဒၣ်လဲာ်အံၤန့ၣ်န့ၣ် အခိၣ်တလိၣ် အခိၣ်တလိၣ်ဒ်သိးယကသံ, အဝဲန့ၣ်ယကသံလီၤ. တမ့ၢ်ယကမၤတၢ်လၢ ဒ်သိးယကသံလီၤ. အဝဲအံၤဒီးစီၤပီလူးဟ့ၣ်လီၤအသး လၢတၢ်သးခုကစီၣ်တၢ်လဲၤ အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တၢ်ထံၣ်လိာ်သးဒီး ထူၣ်မိၢ်ပှၢ် တၢ်မၢဖိတဖၣ် ဒီးသူၣ်က့သးပှၢ်တဖၣ်န့ၣ် လၢဝ့ၢ်ယရူၤၡလ့ၣ်အပူၤန့ၣ်ဒီး အဝဲန့ၣ်န့ၣ် အဆၢဖိ 17 ပတုၤလၢ 26 လီၤ. ဒီးတုၤပတုၤလၢယရူၤၡလ့ၣ်ဒီး ပှၤဒီပုၢ်ဝဲၢ်သူၣ်ခုသးခုဒီးတူၢ်လိာ်ပှၤလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် စီၤပီလူးလဲၤဆူစီၤယၤကိာ်အအိၣ်လီၤ. အဝဲန့ၣ်လၢညါခီန့ၣ်န့ၣ် စီၤပ့းတရူး, စီၤပ့းတရူးဒီးခဲအံၤန့ၣ် ထူၣ်မိၢ်ပှၢ် ခဲအံၤန့ၣ် စီၤယၤကိာ် ပှၤသူၣ်က့သးပှၢ်အအိၣ်လီၤ. ဒီးကတိၤဒိအဝဲသ့ၣ်ဝံၤဒီး စံၣ်တဲၤတဲလီၤတၢ်တမံၤဆၢတမံၤဆၢလၢယွၤအတၢ်မၤလိာ်အစုပူၤလၢ ပှၤကလုာ်တဖၣ်အကျါလီၤ. ဒီးအဝဲသ့ၣ်နၢ်ဟူဒီးစံးထီၣ်ပတြၢၤယွၤဒီးစံးဘၣ်, ဒီပုၢ်ဝဲၢ်သ့ၣ်ဧၢ, ပှၤယူဒၤဖိလၢစူၢ်က့ၤနာ်က့ၤတၢ်တဖၣ်အိၣ်ပှဲၤကလးပှဲၤကလးန့ၣ် နသ့ၣ်ညါလီၤ. အဃိသတးန့ၣ်န့ၣ်ဒီး ခဲအံၤနဟဲက့ၤလံ, ပှၤယူဒၤဖိယဲန့ၣ်အိၣ်ကတဲာ်ကတီၤသး လၢကဖီၣ်နၤ. အဃိသတးန့ၣ်န့ၣ်ဒီး အဆၢဖိ 23 န့ၣ်တဲဒၣ် မၤသးဒ်န့ၣ်ဒီး မၤဒ်ပစံးဘၣ်နၤအသိးတက့ၢ်. ပှၤလၢအဆိၣ်လီၤအသး အိၣ်ဝဲလွံၢ်ဂၤ အဃိသတး Nazareth vow အဝဲနစၤရံအတၢ်ဆိၣ် ကနမ့ၢ်ပှၤလၢအလုၢ်ပိာ်ထွဲ တၢ်သိၣ်တၢ်သီလီၤ. တၢ်သိၣ်တၢ်သီယဲန့ၣ် နတထီဒါအီၤဘၣ်. အဃိသတးန့ၣ်န့ၣ်ဒီး ဟံးန့ၢ်တၢ်ဆိၣ်ဝဲန့ၣ် ဒီးအဝဲဒၣ်မၤအီၤလီၤ. ဒီးအဝဲသ့ၣ်တဖၣ်န့ၣ် ဟံးန့ၢ်ဒီးနၤနကစၢ်ဒၣ်နဲ, ဒီးမၤကဆှီထီၣ်နသးဒီးလိာ်စ့လၢအဂီၢ် ဒ်သိးအကလုာ်အခိၣ်တက့ၢ်. ဒီးပှၤခဲလၢာ်ကသ့ၣ်ညါ လၢတၢ်လၢအနၢ်ဟူလၢနဂ့ၢ်နကျိၤ, အခီပညီန့ၣ် အဝဲန့ၣ် လဲၤဒီးတဲဝဲဒၣ်လၢတမ့ၢ်ပှၤကထီဒါတၢ်သိၣ်တၢ်သီဘၣ်. မ့မ့ၢ်တခီန့ၣ်ဒီး ပှၤကပိာ်ထွဲတၢ်သိၣ်တၢ်သီလၢခီ တဘၣ်ဘှါထီၣ်တၢ်ဂီၤတၢ်ဖီၣ်တဂ့ၤ, တဘၣ်မၤတၢ်ကလုာ်ကလိတဂ့ၤ, တဘၣ်အီၣ်တၢ်လၢတၢ်စံၣ်သံအီၤတဂ့ၤ, တဘၣ် အဝဲအံၤလီၤ. အဝဲလဲၤတဲဒၣ်တၢ်ဝဲန့ၣ်လီၤ. ဘၣ်ဆၣ်ပှၤတနီၤနၢ်ဟူလၢ ပှၤန့ၣ်ထီဒါတၢ်သိၣ်တၢ်သီအဃိသတးန့ၣ်ဒီး မ့ၢ်နလဲၤနကစၢ်ဒၣ်နဲကစီဒီ ဒ်နတိာ်တၢ်သိၣ်တၢ်သီလီၤ, ဒီးနတိာ်တၢ်သိၣ်တၢ်သီလီၤ. အဆၢဖိ 24 ကတၢၢ်န့ၣ်လီၤ. ဒီးဖဲဘၣ်ကးဒီးပှၤကလုာ်တဖၣ်လၢအစူၢ်က့ၤနာ်က့ၤတၢ်တဖၣ်န့ၣ် ပကွဲးတၢ်ဒီးစံၣ်ညီၣ်တၢ် အဝဲန့ၣ်ဒ်ဒီပုၢ်ဝဲၢ်ပတဲလီၤ. ပကွဲးတၢ်ဒီးပစံၣ်ညီၣ်လၢ ကဘၣ်ပိာ်ထွဲမနုၤမနုၤလဲၣ်လီၤ. ဒီးစီၤပီလူးန့ၣ်န့ၣ် အဝဲဒၣ်မၤကဆှီအသး ဒီးမုၢ်ဆ့ၣ်ထီၣ်တနံၤန့ၣ် မၤကဆှီထီၣ်သးဝံၤဒီးလဲၤနုာ်ဆူတၢ်လုၢ်ဟံၣ်အပူၤ, ဒီးစံးဘၣ်တဲဘၣ်လၢတၢ်ကဆှီအနံၣ်အသီပှဲၤဝဲ, ဒီးကဟဲစိာ်တၢ်မၤဘူၣ်လၢအဂီၢ် လၢအဂၤအဂီၢ် တဂၤအဂီၢ်တဂၤအဂီၢ်လီၤ. အဃိသတးန့ၣ်န့ၣ်ဒီး အဝဲထံၣ်လိာ်သး လၢတၢ်လုၢ်ဟံၣ်ညါပူၤဒီး အဝဲကတဲာ်ကတီၤအသး လၢတၢ်မၤကဆှီထီၣ်အသး, ဒီးပစံးန့ၢ်ဝဲဒၣ် Nazareth vow, ပှၤနစၤရ့းဖိအတၢ်ဆိၣ်န့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ်တၢ်မၤလိခံမံၤတမံၤလီၤ. ဒီးကဘၣ်အိၣ်မူလၢပှၤအါဂၤအဂီၢ် ဒ်သိးသုတထီဒါပှၤအါဂၤတဂ့ၤ. ဒီးစီၤပီလူးတဲဒၣ်လၢပှၤအိၣ်လၢတၢ်သိၣ်တၢ်သီအဖီလာ်န့ၣ် သးမ့ၢ်ဒ်ပှၤလၢအိၣ်လၢတၢ်သိၣ်တၢ်သီဒီးပှၤလၢအိၣ်လၢအခီပညီန့ၣ်န့ၣ် တၢ်သဘျ့လီၤဒီးသးအိၣ်ဒ်တၢ်သဘျ့အသိး ဒ်သိးသးကမၤန့ၢ်ပှၤခဲလၢာ်အဂီၢ်အံၤန့ၣ်လီၤ. အဝဲဒၣ်ပိာ်ထွဲဝဲ ဒီးမၤဝဲတသ့ဖဲအသ့န့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် ဖဲအဆၢဖိ 27 ဒီးပတုၤလၢအဆၢဖိ 30 လီၤ. ပှၤယူဒၤဖိလၢအၤစံ တၢ်မၤတကဆှီတၢ်လုၢ်ဟံၣ်လီၤ. အဝဲသ့ၣ်ပှၤယူဒၤဖိလၢအၤစံယဲန့ၣ် ဟဲဒီးထံၣ်အီၤတဘျီဃီဒီး အဝဲဖီၣ်အီၤလီၤ. ဘၣ်မနုၤသးလဲၣ်, တဲဒၣ်လၢ အခီပညီန့ၣ် စီၤပီလူးန့ၣ်န့ၣ် မၤဘၣ်အၢတၢ်လုၢ်ဟံၣ် ခီဖျိဟဲကိးဝဲဒၣ်ပှၤလၢအတဒိးတၢ်ကူးတရံးတဂၤ ဆူတၢ်လုၢ်ဟံၣ်အပူၤအံၤန့ၣ်လီၤ. အဆၢ 27, 30 န့ၣ်တဲဒၣ်လၢ ဒီးတုၤနွံသီပှဲၤထီၣ်ဒီး ပှၤယူဒၤဖိလၢအၤစံထံၣ်အီၤလၢတၢ်လုၢ်ဟံၣ်အပူၤ ဒီးထိၣ်ဂဲၤထီၣ်ပှၤဂီၢ်မုၢ်ခဲလၢာ်ဒီးပာ်စုလၢစီၤပီလူးအလိၤ ဒီးကိးပသူထီၣ်ဝဲ, ပှၤအံၣ်စရ့လးဖိသ့ၣ်ဧၢ, ဟဲမၤစၢၤပှၤတက့ၢ်. ပှၤတဂၤအံၤ မ့ၢ်ပှၤလၢအသိၣ်က့ၤသီက့ၤပှၤကညီခဲလၢာ်တပူၤလၢ်လၢ်လၢတၢ်ထီဒါပှၤတကလုာ်အံၤ, ဒီးတၢ်သိၣ်တၢ်သီ, ဒီးတၢ်အလီၢ်အံၤ, တၢ်အလီၢ်အံၤစ့ၢ်န့ၣ် ယရူၤၡလ့ၣ်အတၢ်လုၢ်ဟံၣ်စီဆှံအလီၢ်လီၤ. ဒီးလၢန့ၣ်အမဲာ်ညါ အဟဲဆှၢပှၤဟ့လ့ၣ်ဖိဆူတၢ်လုၢ်ဟံၣ်အပူၤ, ဒီးမၤဘၣ်အၢအလီၢ်စီဆှံလီၤ. အဂ့ၢ်ဒ်အံၤ, အဝဲသ့ၣ်ထံၣ်န့ၢ်တ့ၢ်ပှၤအ့းဖ့းစူးဖိစီၤတြီဖံမုး အိၣ်ဒီးအီၤလၢဝ့ၢ်ပူၤ, ဒီးဆိကမိၣ်လၢစီၤပီလူးဟဲဆှၢအီၤဆူတၢ်လုၢ်ဟံၣ်အပူၤလီၤ. ဒီးတၢ်ဟူးတၢ်ဂဲၤအိၣ်ထီၣ်ဒီဝ့ၢ်ညါ, ဒီးပှၤဂီၢ်မုၢ်ဃ့ၢ်ဖှိၣ်ဒီးဟ့ၣ်စီၤပီလူးဒီးထုးတူာ်အီၤလၢတၢ်လုၢ်ဟံၣ်အပူၤဆူခိဒီးကးတံာ်ဃာ်တြဲၤတကီၢ်ခါလီၤ. အခီပညီန့ၣ်န့ၣ် ပှၤဖီၣ် လဲၤတ့လဲၤကဲလီၤ. အခီပညီန့ၣ် ဒီးပှၤကမၤ ပှၤကကွံာ်အီၤလၢလၢာ်လီၤ, ပှၤတမၤအီၤလၢတၢ်လုၢ်ဟံၣ်ညါ, ပှၤထုးအီၤဆူတၢ်လုၢ်ဟံၣ်အချၢ, ဒီးကိးဘျီဒဲးဒ်ဒီးအဝဲအိၣ်လၢတၢ်လုၢ်ဟံၣ်ညါပူၤ, ဒီးသိၣ်လိသီလိကစၢ်ယွၤအကလုၢ်ကထါလီၤ. ဘၣ်ဆၣ်တဘျီညါအံၤဒ်ဒီး အဝဲဒၣ်ဘၣ်တၢ်ဖီၣ်န့ၢ်အီၤ ဒ်အမ့ၢ်ပှၤလၢအမၤဘၣ်အၢတၢ်လုၢ်ဟံၣ်အသိးအံၤန့ၣ်လီၤ. ပတၢ်အိၣ်မူပူၤတၢ်မၤလိ တဘျီတခီၣ်န့ၣ် တၢ်ထီဒုၣ်ထီဒါပှၤသ့ၣ်တဖၣ် ဟဲအိၣ်ထီၣ်ဒၣ်လၢပပူၤလီၤ. ဟဲအိၣ်ထီၣ်ဒၣ်လၢတၢ်လုၢ်ဟံၣ်ပူၤ, ဟဲအိၣ်ထီၣ်လၢတၢ်အိၣ်ဖှိၣ်ပူၤ, ဟဲအိၣ်ထီၣ်လၢပဒီပုၢ်ဒီဝဲၢ်သ့ၣ်တဖၣ်အသိးအကျါအဃိသတးန့ၣ်ဒီး ပသးသုတဟးဂီၤလၢယွၤအတၢ်မၤအပူၤတဂ့ၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်န့ၣ် အဝဲန့ၣ်န့ၣ် ပှၤသုးဖိ 1000 အခိၣ်မၤပူၤဖျဲးအီၤ ဒီးဟ့ၣ်တၢ်ခွဲးတၢ်ယာ်လၢအကကတိၤတၢ်လီၤ. ပှၤလၢအမၤပူၤမၤဖျဲးအသးသမူန့ၣ် အခီပညီန့ၣ်န့ၣ် အဝဲတၢ်လုၢ်ဟံၣ်အသနၢၣ်တသနၢၣ်န့ၣ် အိၣ်ဝဲဒၣ်ဒီးသုးဖိတဖု, ဒီးအဝဲသ့ၣ်အိၣ်ဒီးသုးဖိ 100 အခိၣ် ဒီးသုးဖိ 1000 အခိၣ်လီၤ. ဒီးဃုမၤသံအီၤအဖၢမုၢ်ဒီးပှၤသုးဖိ အဆၢဖိ 31 န့ၣ် နၢ်ဟူအကစီၣ်လၢယရူၤၡလ့ၣ် တဲထီၣ်တဲလီၤဒီဝ့ၢ်ညါဒီးဟံးန့ၢ်သုးဖိတဖၣ်, ဒီးသုးဖိ 100 အခိၣ်တကီၢ်ခါ ဒီးဃ့ၢ်ဝဲဆူအအိၣ်လီၤ. ဒီးတုၤထံၣ် အဝဲသ့ၣ်ထံၣ်ပှၤသုးဖိ 1000 အခိၣ်ဒီးပှၤသုးဖိတဖၣ်ဒီး တတီၢ်လၢၤဘၣ်စီၤပီလူးဘၣ်. အခီပညီန့ၣ်န့ၣ် အဝဲသ့ၣ်ဒိအီၤတီၢ်အီၤ ဒီးဘၣ်ယိၣ်လၢပှၤကထုးအီၤဆူအစုန့ၣ်ဒီး စီၤပီလူးတဂၤန့ၣ်န့ၣ် အဂံၢ်ဃံဝဲဒၣ်ကကၢ် စုဝဲဒၣ်ကဖျိးထီၣ်နီၢ်ဒ်န့ၣ်စ့ၢ်. အဃိသတးန့ၣ်ဒီး တုၤပှၤသုးဖိ 1000 အခိၣ်ဟဲဘူးဒီးဟံးဃာ်ဒီးမၤလိာ်ဝဲဒ်သိး ပှၤကစၢဃာ်ဒီးထးသွဲခံဘိလီၤ. အဝဲတၢ်လုၢ်ဟံၣ်အချၢစ့ၢ်ကီးန့ၣ်န့ၣ် အဝဲစီၤပီလူးဘၣ်ကွၢ်ဆၢၣ်မဲာ်ဒီးတၢ်စၢဃာ်လီၤ. ဒီးသံကွၢ်ဝဲလၢမ့ၢ်မတၤလဲၣ် မၤတၢ်မနုၤလဲၣ် ဒီးပှၤတနီၤကိးထီၣ်တၢ်တနီၤတမံၤ လၢပှၤဂီၢ်မုၢ်အကျါဒီး အတၢ်သီၣ်ကလးနးနးကလဲာ်, ဒီးသ့ၣ်ညါတၢ်နီၢ်နီၢ်တသ့ဘၣ်ဒီး မၤလိာ်ဝဲဒ်သိးပှၤဆှၢထီၣ်ဆူသုးဖိအဟံၣ်လီၤ. ဒီးပှၤဂီၢ်မုၢ်တနံၣ်ထီၣ်နးနးကျဲၤလီၤ. တုၤလၢတၢၢ်ခီၣ်ထံးဒီးပှၤသုးဖိစိာ်ထီၣ်အီၤလီၤ. ဒီးအဂ့ၢ်ဒ်အံၤ, ပှၤကညီဂီၢ်မုၢ်ပိာ်ပိာ်ထီၣ်သု ကိးပသူထီၣ်ဝဲဒီးမၤထီၣ်ကွံာ်အီၤတက့ၢ်. အခီပညီန့ၣ် မၤသံအီၤစ့ၢ်ကီး ပှၤတဂၤအံၤန့ၣ် အိၣ်မူတဂ့ၤလၢၤဘၣ်. ဒီးစီၤပီလူး ကဘၣ်တၢ်မူအီၤဆူပှၤသုးဖိအဟံၣ်ဖိဒီးစံးဘၣ်ပှၤသုးဖိ 1000 အကိၣ် ယကတိၤတၢ်န့ၣ်သ့စ့ၢ်ကီးဧါ. ဒီးအဝဲတဲဒၣ်လၢ နကတိၤဟ့လ့ၣ်အကျိာ်ဘၣ်စ့ၢ်ကီးဧါ. Aramaic အကျိာ်, နမ့ၢ်ပှၤအဲၤကူပတူးဖိတဂၤလၢအမၤတၢတၢ်ဆၢပှၤဂီၢ်မုၢ် 4000 ဆူပှၢ်မုၢ်ကနၢတမ့ၢ်ဘၣ်. စီၤပီလူးစံးဝဲဒၣ်, ယဲဒၣ်ယမ့ၢ်ပှၤယူဒၤဖိဘၣ်ဃးဒီးကလံၤကံ ဝ့ၢ်အမံၤလၢအတဟူသၣ်ဖျါန့ၣ် ဝ့ၢ်ဖိတမ့ၢ်ဘၣ်. ဒီးယဃ့ကညးနၤလၢနကဒုးကတိၤယၤလၢပှၤဂီၢ်မုၢ်လီၤ. အခီပညီန့ၣ်န့ၣ် ယဲတမ့ၢ်ပှၤအပီစၢ်, ယဒိၣ်ထီၣ်လၢဝ့ၢ်ဒိၣ်ကျိၤသွါ, အခီပညီန့ၣ် ယမၤကစၢ်ယွၤအတၢ်ဖံးတၢ်မၤ ဒ်န့ၣ်စ့ၢ်နီၤ. ဒီးစီၤပီလူးဒိးန့ၢ်တၢ်ခွဲးတၢ်ယာ် ကတိၤတၢ်လၢ ဂံၢ်ဘြံၤအကလုၢ်ဒီးစံးဝဲဒၣ်, ဒီးပှၤဆိကမိၣ်လၢအကတိၤ Aramaic ကျိာ် ဘၣ်ဆၣ်က့ အဝဲကတိၤဝဲလၢ Hebrew ကျိာ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ လၢတၢ်အိၣ်ဖှိၣ်ညါပူၤအိၣ် ဒူသဝီညါပူၤအိၣ် ပဝ့ၢ်ညါပူၤအိၣ် အဃိသတးန့ၣ်န့ၣ်ဒီး ပသးသုတဟးဂီၤတဂ့ၤ. ကစၢ်ယွၤအတၢ်ဖံးတၢ်မၤ လၢပဘၣ်ဖံးဘၣ်မၤ ပဘၣ်တဲအီၤ ပဘၣ်မၤအီၤလၢာ်သူၣ်လၢာ်သးန့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအုးပှဲၤဒီးတၢ်စံးဘျုးက့ၤနၤလီၤ. နကွၢ်ပှၤ, နဆှၢပှၤ, နဆိၣ်ဂ့ၤပှၤတနံၤဘၣ်တနံၤ တသီဘၣ်တသီ, လၢတၢ်ကတံာ်ကဝံၤ တၢ်ကီတၢ်ခဲ တၢ်ခုၣ်တၢ်စ့ၤ တၢ်ပျံၤတၢ်ဖုး တၢ်ဘၣ်ကိၢ်ဘၣ်ဂီၤ တၢ်တမုာ်သူၣ်မုာ်သး တၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်မဲာ်ထံမဲာ်နိ တၢ်ဂာ်သွံၣ်ဂာ်စီၤ တၢ်ဒိတၢ်တီၢ် တၢ်ကိးပသူကိးပသီ မ့ၣ်အူအီၣ်ကျိသၣ်သီၣ် ဒီးမ့ၣ်အူလုၢ်သ့ၣ်တဖၣ်ခုၣ်ဝဲဒၣ်, ဒီးပှၤအိၣ်ဖျါထီၣ်အကလုာ်ကလုာ်အမျိုးမျိုးသ့ၣ်တဖၣ်အမဲာ်ညါ, ပှၤလၢအဖီၣ်တၢ်စုကဝဲၤအိၣ်, ပှၤလၢအဖီၣ်တၢ်သိၣ်တၢ်သီအိၣ်, ပှၤလၢအဖီၣ်နီၣ်တီၢ်အိၣ်, ပှၤလၢအဖီၣ်ဝဲဒၣ်နီၣ်တယၢ်သ့ၣ်တဖၣ်အိၣ်, တၢ်ခဲလၢာ်အပူၤန့ၣ် ကစၢ်ယွၤဧၢ, ပဃ့ထီၣ်သးညီလၢနၤလၢနတၢ်တီတၢ်လိၤ နတၢ်စီတၢ်ဆှံ နတၢ်ဂ့ၤတၢ်ဝါ နတၢ်အဲၣ်တၢ်ကွံ နတၢ်ဃူတၢ်ဖိး နတၢ်မၤမုာ်က့ၤ နတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကအိၣ်ဖျါထီၣ်ဝဲ. ပကစၢ်သးဘိယ့ၣ်ၡူးခရံာ်အမံၤန့ၣ်မ့ၢ်တၢ်လီၤလး, ပှၤကူၣ်လိာ်တၢ် တၢ်ဆူၣ်ကစၢ် တၢ်ဃူတၢ်ဖိးအစိၤစိၤအဃၣ်အပၢ်လီၤ. လၢတၢ်အဃိသတးလၢကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်န့ၣ် အဝဲမ့ၢ်အမ့ၢ်စီၤပၤလီၤ. အဃိသတးဒီး နကမၤလီၤလးတၢ်ဒီး နကမၤလၢတၢ်ကူၣ်သ့, ဒီးနကမၤလၢတၢ်ဃူတၢ်ဖိး, နကမၤလၢနဂံၢ်ဆူၣ်ဘါဆူၣ်, ဒီးနကမၤတၢ်အစိၤစိၤဃၣ်ဃၣ်လၢထံကီၢ်တဘ့ၣ်အတၢ်ဃူတၢ်ဖိးအိၣ်အဂီၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.